ရၢသ့ၣ်တဖၣ်အံၤ ဒ်သိးဒီးပတၢ်တိာ်ဝဲဒၣ်လၢ ကျဲးစၢးကရၢဖိသ့ၣ်တဖၣ် အဝဲသ့ၣ်ကသးအိၣ်လၢတၢ်ဖံးတၢ်မၤလၢတၢ်အိၣ်ဖှိၣ်အပူၤ, ဒီးအဝဲသ့ၣ်ကသ့ၣ်မ့ၢ်ပှၤလၢအဂုာ်ကျဲးစၢးအါထီၣ်လၢနီၢ်သးတကပၤစ့ၢ်ကီး ဒီးကဟူးဂဲၤဝဲလၢအတၢ်အိၣ်ဖှိၣ်ဒၣ်ဝဲအပူၤ, ဒီးဒ်န့ၣ်အသိး အဝဲသ့ၣ်ကမ့ၢ်ပှၤလၢ သုတမ့ၢ်ပှၤလၢဟးလံာ်လူၤကျိစရၣ်တဂ့ၤ, ဒီးခံခါတခါန့ၣ် မ့ၢ်ဒ်သိးဒီးပဝဲကဝီၤကျဲးစၢးကရၢသ့ၣ်တဖၣ် မ်ပသုတမ့ၢ်ထဲလၢပမံၤအိၣ်ပာ်လၢ ပမ့ၢ်ကမံးတံာ် ပမ့ၢ်ကဝီၤကျဲးစၢးကရၢ မ်သုတမ့ၢ်ဒ်န့ၣ်ဘၣ်. မ့မ့ၢ်တခီန့ၣ် ဒ်သိးဒီးပကမၤဖျါထီၣ်ပမံၤ ဒီးပကမၤဖျါထီၣ်စ့ၢ်ကီးပတၢ်ဟူးတၢ်ဂဲၤလၢပကဝီၤအံၤအပူၤန့ၣ်လီၤ. ဒ်သိးဒီးပတၢ်ရဲၣ်တၢ်ကျဲၤတဘျီအံၤကကဲထီၣ်အဂီၢ်န့ၣ် ပဝဲကဝီၤကျဲးစၢးကရၢကမံးတံာ်သ့ၣ်တဖၣ် ပပာ်ဖှိၣ်ထီၣ်ပသး ဒီးပထံၣ်လိာ်အိၣ်သကိးပသး ဒီးပတဲသကိး ဒီးပတၢၣ်ပီၣ်သကိးလၢ ဒ်သိးဒီးပတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် ကအိၣ်အဂီၢ်န့ၣ် ပကမၤဒ်လဲၣ်, ဒီးပဝဲသ့ၣ်တဖၣ်ပအၢၣ်လီၤ ဒီးပဘၣ်သူၣ်ဘၣ်သးလၢ ပကဟးဝဲဒၣ်တၢ်အိၣ်ဖှိၣ်တဘျီန့ၣ် တဖုလၢတၢ်ရ့လိာ်မုာ်လိာ်သးအဂီၢ်, ဒီးအဃိဒီးလၢဘျီဝဲအံၤဒီးခါဆူညါပဆိကမိၣ်လၢ ပကဟံးလီၤသကိးပစု, ဒီးပကမၤသကိး လၢသူၣ်စၢ်သးဘီၣ်အတၢ်ရ့လိာ်မုာ်လိာ် ဒီးတၢ်ကမ့ၢ်စ့ၢ်ကီးတၢ်အိၣ်ဖှိၣ်အဂံၢ်အဘါ တၢ်အိၣ်ဖှိၣ်အတၢ်လဲၤထီၣ်လဲၤထီ, အဃိဒီးပတၢ်မုၢ်လၢ်ကွၢ်စိလၢဘျီဝဲအံၤ ပထံၣ်လိာ်သကိးပသး, ဒီးခါဆူညါစ့ၢ်ကီး တၢ်ဆၢကတီၢ်လၢပကဟဲ မ့ၢ်ဂ့ၤန့ၣ် ပကအဲၣ်ဒိးထံၣ်လိာ်သးလၢ တၢ်လီၢ်အဂၤ, ဒီးလၢမ့ၢ်သရိာ်တဖျၢၣ်ဘၣ်တဖျၢၣ်တၢ်ရ့လိာ်မုာ်လိာ်အဃိဒီး ပမ့ၢ်ဘျီဝဲန့ၣ်အဆိကတၢၢ်န့ၣ် ပကျဲးစၢးကရၢတၢ်ရ့လိာ်မုာ်လိာ်န့ၣ်လီၤ. အဝဲမၤသူၣ်ပိၢ်သးဝးယၤ တၢ်တမံၤန့ၣ် မ့ၢ်ဝဲဒၣ်လၢပဝဲပကျဲးစၢးကရၢဖိသ့ၣ်တဖၣ်န့ၣ် ပဟ့ၣ်ထီၣ်တၢ်လၢ်ဖိလၢအိၣ်ဒီးပှၤလၢပကမၤလၤကပီၤကစၢ်ယွၤ, မ့ၢ်ဝံၤန့ၣ် ဖဲယထံၣ်န့ၣ် အဝဲယသူၣ်ပိၢ်သးဝးလၢပကတဲလၢယထံၣ်ဘၣ်ဝဲဒၣ် ပကျဲးစၢးကရၢအါဂၤ သူၣ်ဘီၣ်သးစၢ်သ့ၣ်တဖၣ်အါဂၤန့ၣ် ဆၢကတီၢ်ဝဲအံၤလၢအဝဲပတဲလဲၣ် ပှၤအိၣ်ဝဲအါဂၤတနီၤလၢကဟးလၢတၢ်လီၢ်အဂၤအိၣ်နီၤ. ဘၣ်ဆၣ်သနာ်က့န့ၣ် ပဝဲပှၤကညီဖိသးစၢ်သ့ၣ်တဖၣ်န့ၣ် ဟဲပာ်ဖှိၣ်ထီၣ်သးလၢပဝဲလ့ခၢၣ်တၢ်အိၣ်ဖှိၣ် လၢဟဲမၤလၤကပီၤယွၤန့ၣ် မ့ၢ်စ့ၢ်ကီးတၢ်ဆိၣ်ဂ့ၤတမံၤလၢပဝဲ ပှၤကညီဖိသးစၢ်သ့ၣ်တဖၣ်အဂီၢ်, အဂၤတမံၤန့ၣ် ပလိၣ်ဘၣ်စ့ၢ်ကီးလၢခါဆူညါန့ၣ်မ့ၢ် ဒ်သိးဒီးတၢ်ရ့လိာ်မုာ်လိာ်ညါကအိၣ်အါထီၣ်အဂီၢ်ဒီး ပကထံၣ်လီၤ ပကျဲးစၢးကရၢဖိကဒဲကဒဲ ပကရ့လိာ်မုာ်လိာ်ပသးအါထီၣ်ဒီး ပကမၤလၤကပီၤယွၤမ့ၢ်